အိၣ်ဆူၣ်လၢကီၢ်နီၤ, ဂူၤမီၣ်, သကိးသ့ၣ်ကိးဂၤဒဲး, ပှၤတတိၤဘၣ်လိာ်သးဘၣ်ဖးယံာ်လံ, တိၤသးယံာ်ယံာ်တဘျီ, ချုးယံာ်ဘၣ်ဒီးတၢ်ဖံးတၢ်မၤ, အဲၣ်ဒိးပာ်ဖျါထီၣ်ဘၣ်သး တၢ်ဂ့ၢ်တၢ်ကျိၤ ဘၣ်ဆဲးဘၣ်ထွဲလိာ်သးဒီး တၢ်လၢပလိၣ်ဘၣ်သ့ၣ်မတၤတဖၣ်န့ၣ်မးနီၤ. အဝဲဒၣ်ယအဲၣ်ဒိးတဲနီတစဲးဖိ ယအဲၣ်ဒိးပာ်ဖျါထီၣ် တၢ်လၢ ယကတဲန့ၣ် မ့ၢ်မနုၤလဲၣ် ဝဲ ကဲဝဲဒၣ် ပကနၢ်ဟူဘၣ်ဝဲဒၣ်လီၤဝဲ ပှၤလၢ ပကိးလၢသုးခိၣ်သုးနၢ် တနီၤန့ၣ် ပာ်ဖျါထီၣ်ဝဲဒၣ်ဒီးနကနၣ်ဘၣ်. တၢ်မ့ၢ်သးဒ်လၢအသုပာ်ဖျါထီၣ်ဝဲဒၣ်ဒ်လၢအသုတဲဝဲဒၣ်န့ၣ်ဒီး အသုတမၤလၢထီၣ်ပှဲၤထီၣ်ဝဲဒၣ်ဘၣ်. အမ့ၢ်ဝံၤဒီး တၢ်လီၢ်တၢ်ကျဲလၢ ပကိးလၢပှၤကညီတၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ် အဝဲ မ့ၢ်အကဲပှၤကညီတၢ်လီၢ်တၢ်ကျဲမုၢ်မနီၢ်နီၢ်မ့ၢ်ဧါတၢ်န့ၣ် အဝဲ ယအဲၣ်ဒိးပာ်ဖျါထီၣ်ဘၣ်သးလၢယဂၤတၢ်ထံၣ်န့ၣ် မ့ၢ်နသုတၢ်ထံၣ်တယၤတၢ်ထံၣ်န့ၣ် မ့ၢ်အဝဲ လီၤပှီၤလိာ်သးက့ၤ မ့ၢ်အဝဲကဲတၢ်တမံၤဃီက့ၤဒီး ယတသ့ၣ်ညါအီၤ နသုထံၣ်ကၠိဒ်လဲၣ်ဟီလဲၣ်. မ့ၢ်လၢယတဂၤတၢ်ထံၣ်ကၠိန့ၣ် ယထံၣ်ကၠိဒၣ်ဒ်သိးလၢပနၢ်ဟူဘၣ်ဝဲဒၣ် DKBA, DKBA ကညီဗုဒ္ဓစၢၤသုးမုၢ်ဒိၣ် ပကိးဝဲဒၣ်လၢ ဖုဘံၣ်န့ၣ်မ့ၢ် အဝဲပာ်ဖျါထီၣ်ဝဲဒၣ်တခါန့ၣ် နကနၣ်ဒံးဖးယံာ်လီၤ. တဲဝဲဒၣ်တၢ်လၢ ပှၤနုာ်လီၤတၢ်ပၢဆှၢပူၤလၢအဝဲ ပှၤသိးထီၣ် အဝဲ တၢ်ပၢဆှၢတၢ်ကူတၢ်ကၤဘျီန့ၣ် ပှၤကဘၣ်ဟံးသဒၢဒီသဒၢ ဝဲဒၣ်ကမျၢၢ်ထံဖိကီၢ်ဖိ နကနၣ်ဒုးဘၣ်ဒၣ်န့ၣ် နာ်က့သ့ၣ် တၢ်လၢနကဒီသဒၢထံဖိကီၢ်ဖိန့ၣ် ပကဲထီၣ်ပှၤတဂၤ ပကတဲန့ၢ်အဒိ ပကထိၣ်တကျိၤနီၤ ပကဘုၣ်လီၤကျီၢ် ပကဘုၣ်လီၤပနၢ် ပကဘုၣ်လီၤထိး ပကဘုၣ်လီၤဆီန့ၣ် ဝဲကဘၣ်အိၣ်ဒီးအလီၢ်အကျဲ နဘုၣ်လီၤထိး နဘုၣ်လီၤဆီ နဘုၣ်လီၤကျီၢ် နဘုၣ်လီၤပနၢ်လံ အလီၢ်အကျဲမ့ၢ်တအိၣ်ဘၣ် နကထူပျၢ်ပျၢ်သနာ်လၢ ဟးအီၣ်ဝဲတၢ်လုၢ်လီၤဝံၤယဲန့ၣ်လီၤဒီး တၢ်န့ၣ်အကပ့ၤဧါ. အတပ့ၤဘၣ်အဃိန့ၣ် ဒ်သိးလၢအဝဲ သုးခိၣ်ဘံၣ် ဖုဘံၣ်တဲဝဲဒၣ်အသိးန့ၣ် အဝဲ ပကဲသုးန့ၣ် အခီပညီ ပကဲသုးန့ၣ် ပကဘၣ်ဒီသဒၢဝဲဒၣ် ပပှၤကမျၢၢ်တၢ်တခါန့ၣ်မ့ၢ် တၢ်မ့ၢ်လၢပပှၤကမျၢၢ်ပကဒီသဒၢအလီၢ်အကျဲန့ၣ် အိၣ်ဖဲလဲၣ်တီၤလဲၣ်. မ့မ့ၢ် ဖုဘံၣ်န့ၣ် အဝဲဘုၣ်လီၤဆီနာ်က့သ့ၣ် အသုးတအိၣ်ဘၣ်. သုနၢ်ပၢၢ် တမ့ၢ်လၢယထီဒါဖုဘံၣ်ဘၣ်နီၤ. ကန့ၣ် အဝဲတဲဝဲဒၣ်န့ၣ် တၢ်လၢပကဒီသဒၢန့ၣ် တလိၣ်လၢပကဒီသဒၢန့ၣ် ပပှၤကမျၢၢ်အဃိန့ၣ် ကဘၣ်အိၣ်ဒီးအလီၢ်အကျဲ ပပှၤကမျၢၢ်အဃိန့ၣ် အလီၢ်အကျဲအိၣ်ဖဲလဲၣ်တီၤလဲၣ်. အဃိန့ၣ် ထွံၣ်မီၤဒၣ်လၢတၢ်ကျီဝဲန့ၣ် အဃိန့ၣ် လၢယတဂၤတၢ်ထံၣ်ကၠိန့ၣ်မး ဒ်သိးလၢ ထွံၣ်တဒုဟဲမၤတၢ်လၢလိၤလိၤဒ် ဝဲလဲၤမၤဝဲဟဲမၤတၢ်လၢယၤအဟါ ယဲယဲဒီး ပအီထံညၣ်တဝံၣ်ဘၣ်ဒီးလံ ဒီးတဲဒ်ဒီး အဃိန့ၣ်အဝဲ ယကမၤစ့တဲဒၣ်အါ က့ၤနးထီၣ် လဲၤမၤ စံၣ်ထွံၣ်ဒၣ်ဝဲ ထၢလၢကၠီဖးလၢဝဲ အိၣ်ခိးတၢ်အိၣ်ဒီးဝဲ အိၣ်ခိးတၢ်အိၣ် အါဃီ လဲၤဒိးထွံၣ်ဆါ ယမ့ၢ်တဲဒၣ်န့ၣ် တၢ်မၤပ့ၤပိာ်ယၤအိၣ်အါမးယၤ, ယမ့ၢ်မၤတၢ်တမံၤ အဃိန့ၣ် အဝဲဒၣ်ဒ်သိးလၢ ယတဲမိၢ်န့ၣ်မး တၢ်လၢပကဒီသဒၢဝဲဒၣ်ပပှၤကမျၢၢ်ဖိန့ၣ် အလဲၤအူသီတထံၣ်န့ၣ် ပကဘၣ်အိၣ်ဒီး ပတၢ်လီၢ်တၢ်ကျဲ Okay, တဘျီညါပှၤဒ်လံ, let's go. ပှၤဒ်လံဒီး နသုဒ်လၢယလီၤ, မ့ၢ်ဝဲလဲၣ်. အဝဲဒၣ် တၢ်ဂ့ၢ်ဝဲတရၢၣ်န့ၣ် မ့ၢ်လၢယတဂၤ တၢ်ထံၣ်ကၠိန့ၣ်မး မ့ၢ်နသုထံၣ်ကၠိဒ်လဲၣ်ဟီဒီး ယတသ့ၣ်ညါဘၣ်ယဲ မ့ၢ်ဝံၤတၢ်ဒီး ပကက့ၤဒိးကနၣ်လီၤဒီး DKBA ကျိထူဘီအဝဲ အသုးရိၣ်မဲခိၣ်ကျၢၢ်ခံဂၤအဝဲ အကိးဒၣ်မံၤလၢမတၤဒ်လဲၣ် တၢ်တစံးလၢ အဝဲပာ်ဖျါထီၣ်ဝဲဒၣ်လၢ DKBA အမုၢ်နံၤပှဲၤထီၣ်အဝဲတဲဝဲဒၣ်န့ၣ်မးနီၤ, ယနၢ်ဟူလၢဝဲတဲဝဲဒၣ်လၢ ယကနၣ်လၢတၢ်ကစီၣ်ပူၤန့ၣ်, အဝဲတဲဝဲဒၣ်န့ၣ် နကနၣ်ဘၣ်ယဲလီၤ. အဘၣ်နာ်က့သ့ၣ် အသု တၢ်တဲတဖၣ်န့ၣ် အခီပညီတအိၣ်ဘၣ်. တၢ်တဖၣ်န့ၣ် နၤယၤပတဲသ့ဝံၤလီၤ. အဝဲတဲဝဲဒၣ်ယဲလဲၣ်, အဝဲတဲဝဲဒၣ်လၢ နီတဘျီဒီး နီတနံၣ်ဒီးန့ၣ် အဝဲကမၤဝဲဒၣ် လဲၤထီၣ်လဲၤထီဒိၣ်န့ၢ်အံၤန့ၣ်, တၢ်လဲၤထီၣ်လဲၤထီဒိၣ်န့ၢ်အံၤန့ၣ် သ့ၣ်မတၤတဖၣ်န့ၣ် မ့ၢ်အဝဲ ကဲဘျုးကဲဖှိၣ်လၢ မတၤတဂၤအဂီၢ်လဲၣ်, အကဲထီၣ်မတၤတဂၤ အတၢ်ဟးဃုဟးဃးအီၣ်အကျိၤအကျဲလဲၣ်, တၢ်တခါန့ၣ် ဝဲဒၣ်ပအဲၣ်ဒိးသ့ၣ်ညါဘၣ်သးယၤန့ၣ် တမ့ၢ်လၢ ပမၤဒ့ဒိၣ်န့ၣ် ပှၤကညီန့ၣ် ကဒိးန့ၢ်ဘၣ် တၢ်လိၣ်ဘၣ်အတၢ်မိၣ်န့ၢ်သးလီသ့ၣ်မတၤတဖၣ်န့ၣ်ဒီး ယဆိကမိၣ်သးအတမ့ၢ်ဘၣ်. တၢ်မဲာ်သးတၢ်လၢ ပကဘၣ်ဂဲၤလိာ်တခါန့ၣ်ဒီး အတမ့ၢ်လၢ ပကဘၣ်မၤလၤကပီၤဝဲဒၣ် တၢ် မတၤဒ်လဲၣ် DKBA အမုၢ်နံၤပှဲၤထီၣ် အမ့ၢ်ဒိၣ်မ့ၢ်ထီ န့ၣ်ဒီး ပကဒိးန့ၢ်ဘၣ်ဝဲဒ်တမ့ၢ်ဘၣ်. တၢ်လၢပကဒိးန့ၢ်ဘၣ်ဝဲဒၣ်ဒ်သိးလၢပှၤကညီ နီၢ်ကစၢ်တၢ်ပၢလီၤသးန့ၣ် အဝဲဒၣ်တၢ်တခါန့ၣ်ဒီး ပကဘၣ်ဂဲၤလိာ်လီၤ. ပမ့ၢ်တဂဲၤလိာ်ဘၣ်ဒီး ပမ့ၢ်ဆိကမိၣ်ဝဲဒၣ် ပကမၤလၤကပီၤဒၣ် ပကမၤနံၣ်ထီၣ်သီ ပကမၤမနုၤလဲၣ် တမံၤတမံၤ နကွၢ်န့ၣ် မ့ၢ်တဲလၢနံၣ်ထီၣ်သီတၢ်တခါန့ၣ် ကမၤလၤကပီၤတၢ်တခါန့ၣ် အဝဲ နကွၢ်န့ၣ်လၢပှၤသူၣ်ထီၣ်တၢ်လၢစ့ၢ်ခိၣ်န့ၣ် ပှၤဆဲးလီၤဝဲဒီး နီတယၢ်ဒံးဧါ. ပှၤဆဲးလီၤဝဲဒီးနီတယၢ်န့ၣ် ပှၤကညီနီတယၢ်န့ၣ် အိၣ်တဘျုးမံၤညါ. တၢ်မဲာ်သးအိၣ်တမံၤလၢယတနၢ်ပၢၢ်အီၤန့ၣ် လၢတၢ်ခၢၣ်သးန့ၣ် အပာ်ဝဲဒၣ်တပြးယိၤ အနီတယၢ်တဘ့ၣ်. တၢ်န့ၣ်အဝဲပာ်ဒၣ်ယၤလဲၣ်, တမ့ၢ်ပြးယိၤအနံၣ်ထီၣ်သီဒီး အတဘၣ်ဆဲးဘၣ်ကွၢ်လၢတပှဲၤနီတမံၤ, ပှၤကညီနံၣ်ထီၣ်သီဒီး ဘၣ်မနုၤဃိလၢကဘၣ်လဲၤမၤန့ၢ်ပြးယိၤ အနီတယၢ်န့ၣ်ဟဲဆီနုာ်လီၤလၢပှၤကညီကျါလဲၣ်. တၢ်တခါန့ၣ် အဝဲဒၣ် ယတယာ်တဘၣ်ဘၣ်. တၢ်မ့ၢ်သးလၢယဆိကမိၣ်တမံၤဟီန့ၣ်ဒီး အသုပာ်ဝဲဒၣ်ယၤအံၤ, လၢယဆိကမိၣ်တမံၤဟီန့ၣ်ဒီး အသုပာ်ဝဲဒၣ် အသုနီၢ်ကစၢ်န့ၣ်ကဲပှၤကညီ, အသုပာ်ဖျါထီၣ်ဝဲဒၣ်န့ၣ် နီၢ်ကစၢ်ဒီးကဲပှၤကညီ လၢအအိၣ်တခီန့ၣ်ဒီး အိၣ်ဝဲဒၣ်လၢပြးယီၤကီၢ် ကန့ၣ်, အဃိန့ၣ်ဒီး အသုမ့ၢ်မၤဘူၣ်မၤဘါ မ့ၢ်မၤလၤကပီၤတၢ်တမံၤတမံၤသ့ၣ်ဒီး ကဘၣ်ပာ်ဝဲဒၣ်ဒီး ပြးယိၤအနီတယၢ်န့ၣ် ခီဖျိသးလၢအိၣ်ဝဲဒၣ်လၢပြးယီၤကီၢ်, တၢ်မ့ၢ်အသုနီၢ်ကစၢ်န့ၣ်ကဲပှၤကညီန့ၣ်. Okay, ကီၢ်လၢပအိၣ်တဘ့ၣ်န့ၣ် ပမ့ၢ်ပာ်လၢ ပြးယီၤကီၢ်န့ၣ် နီၢ်ကီၢ်န့ၣ် ပဝဲဒၣ်သ့ၣ် ပကမၤတၢ်ပၢဆှၢ ပနုာ်လီၤတၢ်ပၢဆှၢန့ၣ် မ့ၢ်ပကမၤတၢ်လၢမနုၤဒ်အဂီၢ်လဲၣ်. တမ့ၢ်လၢပမၤတၢ်ပၢဆှၢန့ၣ်ဒီး ပကဂုာ်န့ၢ်ထံဂုာ်န့ၢ်ကီၢ်တမ့ၢ်လၢၤဘၣ်. ဝဲန့ၣ် ပမၤတၢ်ပၢဆှၢ ပနုာ်လီၤတၢ်ပၢဆှၢပူၤန့ၣ် အဝဲလဲၤသးဒ်လၢ ပလဲၤဃုအီၣ်ဃးအီၣ်လၢတၢ်ပၢဆှၢပူၤန့ၣ်လီၤ. ဝဲန့ၣ် ကဲထီၣ်က့ၤလၢပှၤမၤအီၣ်တၢ်ပၢဆှၢလံ. ပမ့ၢ်ပာ်လီၤသး ပဝဲနုာ်လီၤတၢ်ပၢဆှၢပူၤ ပမၤတၢ်ပၢဆှၢအံၤဒီး ပကဂုာ်န့ၢ်ထံ ကဂုာ်န့ၢ်ကီၢ် ကမၤလၢထီၣ်ပှဲၤထီၣ်ဒ်သိးလၢပကညီကိးဂၤဒဲး အတၢ်မိၣ်န့ၢ်သးလီ အတၢ်အဲၣ်ဒိးဝဲဒၣ်သ့ၣ်မတၤတဖၣ်န့ၣ် တလၢထီၣ်ပှဲၤထီၣ်ဘၣ် ဒ်သိးလၢကလၢထီၣ်ပှဲၤထီၣ်န့ၣ် ပနုာ်လီၤတၢ်ပၢၢ်ဆၢပူၤ ပကမၤလၢထီၣ်ပှဲၤထီၣ်ဒုး တၢ်လီၢ်တခါလၢပအိၣ်န့ၣ် တကြၢးလၢပကဘၣ်ကိးလၢပယီၤကီၢ်ဘၣ်. တၢ်န့ၣ်ကဲဝဲဒၣ်ပှၤကညီကီၢ်လီၤ. ပမ့ၢ်ကိးလၢပယီၤကီၢ်န့ၣ် ဘၣ်မနုၤအဃိလၢပကဘၣ်ဒုးတၢ်ဒ်လဲၣ်. တၢ်လၢပဒုးတၢ်အံၤန့ၣ် မတၤတဂၤဘၣ်ကီဘၣ်ခဲလဲၣ်. ကမျၢၢ်ထံဖိကီၢ်ဖိဒူဖိသဝီဖိဘၣ်စံးဘၣ်ဃ့ၢ်လၢပဒုးတၢ်ယၤတၢ်အံၤအဃိအံၤ ပမ့ၢ်ကနၣ်လၢနသုတဲအီၤဒီး နသုဟံးစၢၤမၤစၢၤ ဆီၣ်ထွဲမၤစၢၤဝဲဒၣ်ကမျၢၢ်ထံဖိကီၢ်ဖိ ဒူဖိသဝီဖိ လဲၤလဲၤလီၤဒီး ပမ့ၢ်ကွၢ်လၢနသုတၢ်ဖံးတၢ်မၤအီၤဒီး အဝဲ အတကဲထီၣ်ဒ်သိးလၢ နသုစံးတၢ်ကတိၤတၢ်န့ၣ်ဘၣ်. အဃိန့ၣ် မ့ၢ်လၢအံၤဒီး တၢ်ထံၣ်ကၠိကီၢ်လၢပအိၣ်တဘ့ၣ်န့ၣ် တမ့ၢ်ပယီၤကီၢ်လီၤ. မ့ၢ်ဝဲဒၣ်ပှၤကညီကီၢ်လီၤ. တၢ်မဲာ်သး အအိၣ်ဝဲဒၣ်လၢပယီၤစုပူၤ ပကဘၣ်ဒုးန့ၢ်လီၤ. ပယီၤတဲပှၤဝံၤလံဒီး ပလိၣ်ဘၣ်ဒီးပကဘၣ်ဒုးန့ၢ်, ပမ့ၢ်တဒုးန့ၢ်ဘၣ်ဒီး လ့ၤတက့ၤပတန့ၢ်ဘၣ်ဘၣ်. ပမ့ၢ်ပာ်လီၤသးလၢပကအိၣ်မူလၢပယီၤကီၢ် ပကကဲဒၣ်ပယီၤန့ၣ် အဝဲဒၣ် ပကညီသုးသ့ၣ်မတၤတဖၣ်န့ၣ် အိၣ်နီတဂၤလၢၤက့ၤ, ပာ်လီၤက့ၤတၢ်စုကဝဲၤ, ဘျ့လီၤက့ၤ uniform, ကဲထီၣ်က့ၤပှၤမုၢ်ဆ့ၣ်မုၢ်ဂီၤန့ၣ် အခီပညီတအိၣ်နီတမံၤလၢၤဘၣ်. ပဒုးတၢ်လံၤလိၤနာ်ကဲသ့ၣ် အဝဲ ကီၢ်လၢပအိၣ်တဘ့ၣ်န့ၣ်ပူၤ ပမ့ၢ်ကိးလၢ ပယီၤကီၢ်, ပမ့ၢ်ပာ်လၢကီၢ်ပယီၤန့ၣ် အခီပညီအိၣ်နီတမံၤလၢၤဘၣ်. ပမ့ၢ်ပာ်လီၤသးလၢပကဲသုး ပကမၤလၢထီၣ်ပှဲၤထီၣ် ပှၤကညီတၢ်မိၣ်န့ၢ်သးလီဒီး ပှၤကညီတၢ်မိၣ်န့ၢ်သးလီန့ၣ်မ့ၢ်မနုၤလဲၣ်. ပှၤကညီတၢ်မိၣ်န့ၢ်သးလီန့ၣ် မ့ၢ်ဝဲဒၣ် နီၢ်ကစၢ်တၢ်ပၢလီၤသး, ပကအိၣ်ကဲအိၣ်ဖးထီၣ်ဒီးပယီၤ, ပကဘၣ်အိၣ်ဒီးပနီၣ်ထိ ပကဘၣ်အိၣ်ဒီးပစံး, လုၢ်န့ၣ်တပာ်ဒီးပှၤတၢ် လၢအံၤတပာ်ဒီးပတၢ် တၢ်တမံၤတမံၤမ့ၢ်အိၣ်လၢပှၤတၢ်ပူၤဒီးကဲပှၤတၢ်, တၢ်တမံၤတမံၤမ့ၢ်အိၣ်လၢပတၢ်ပူၤဒီးကဲပတၢ်. အဃိန့ၣ် ခဲအံၤန့ၣ် ပနီၣ်ထိၣ်နီၣ်ဒွးလၢ ပစံးလၢပကတိၤလီၤန့ၣ် အတအိၣ်ဒံးဘၣ်. မ့ၢ်ခဲလၢာ်ပပာ်လၢကဲပှၤတၢ် ဖဲလဲၣ်ပပာ်လၢ အဝဲကဲပတၢ်န့ၣ် တၢ်လီၤတံၢ်လီၤဆဲးတအိၣ်ဒံးဘၣ်. ပတဲဘၣ်ဆၣ်န့ၣ်ဒီး တၢ်လၢအံၤတပၤန့ၣ် မ့ၢ်ကဲပှၤကညီတၢ်ဒီး တၢ်ခဲလၢာ်ခဲဆ့အိၣ်လၢပှၤကညီတၢ်လီၢ်တၢ်ကျဲပူၤန့ၣ် ကဘၣ်မ့ၢ်ဝဲဒၣ်ပှၤကညီအတၢ်လီၤ. လၢဃုာ်ဒီးတၢ်မၤလိကၠိ တၢ်မၤလိတၢ်မၤတၢ်တဲထီၣ်ဖိခဲလၢာ်ခဲဆ့န့ၣ် ကဘၣ်မ့ၢ်ဝဲဒၣ်ပှၤကညီလီၤ. အန့ၣ် ပမ့ၢ်ပာ်လီၤသး ပမၤတၢ်ပၢၢ်ဆၢဒီး ပကခးယဲၢ်ယဲၢ်ပြဲး ယဲၢ်ပြဲး ယဲၢ်ပြဲး ပကမၤဖီၣ် ပကမၤကိၢ် ပကမၤဂီၤဝဲဒၣ်ကမျၢၢ်ထံဖိကီၢ်ဖိယဲၢ်ဒီးယဲၢ်ဒီး ပပှၤကမျၢၢ်ဖိသ့ၣ်မတၤတဖၣ်န့ၣ် ဟးလီၤပြံပြါစ့ၢ်မုၢ်ဟးဖျိးဝဲဒၣ်ပှၤကညီန့ၣ်လီၤမၢ်လၢာ်လီၤ. အဃိန့ၣ် ပှၤထံၣ်ကၠိဒၣ်တၢ်လၢပှၤကညီကလီၤမၢ်န့ၣ် တမ့ၢ်လၢပှၤဂုၤဂၤကလီၤမၢ် ကဟဲမၤလီၤမၢ်ပှၤကညီမ့ၢ် မ့ၢ်ဝဲဒၣ်ပှၤကညီကဒဲကဒဲကမၤလီၤမၢ်က့ၤအသးအကျဲတဘိ နံၣ်ကထီၣ်သီလီၤ. တအါနံၣ်အါသီလၢၤဘၣ်ဒီး နံၣ်ကထီၣ်သီလီၤ ဒီပုၢ်ဝဲၢ်သ့ၣ်ခွါဒီး ပှၤတဲဝဲဒၣ်နံၣ်ထီၣ်သီန့ၣ် ကဘၣ်အိၣ်မူလၢအသီ တၢ်တဲတဖျၢၣ်န့ၣ် ယတဲဘၣ်က့ၤ နံၣ်ထီၣ်သီန့ၣ် ကဘၣ်အိၣ်မူလၢအသီ တၢ်လီၢ်လံၤလီၢ်ဃးလၢ အကဲထီၣ်သးလၢနံၣ်လီၢ်လံၤအပူၤသ့ၣ်မတၤတဖၣ်န့ၣ် ပာ်က့ၤဒ်သိးလၢတၢ်မံမီၢ် သးပ့ၤနီၣ်ကွံာ်အီၤ တၢ်ခါန့ၣ်ယတဲဘၣ်က့ၤ, တၢ်ခါန့ၣ်ယဆိကမိၣ်ဘၣ်က့ၤ, နာ်က့သ့ၣ် နံၣ်ထီၣ်သီတနံၣ်ဒီးတနံၣ်တဘျီဒီးတဘျီဒီး လၢညါတနံၣ်ဒီးမၤသးကလဲၤဒီး အခါအံၤတနံၣ်သ့ၣ်အမၤသးယၤန့ၣ်လီၤ. ပှၤတန့ၢ် ပာ်ဖျါထီၣ်ဘၣ် တၢ်ဂ့ၢ်တၢ်ကျိၤဘၣ် တစးလါဘၣ်, အိၣ်လၢတဘ့ၣ်ခံဘ့ၣ်ညါ, ပာ်ဖျါထီၣ်တချုးယံၤဘၣ်, ဝဲ နမ့ၢ်ကွၢ်လၢ တၢ်ပာ်ဖျါတချုးဘၣ်မ့ၢ်ဘၣ် နမ့ၢ်ကွၢ်ဒီးလၢဒီပုၢ်ဝဲၢ်ဃၣ်ဃၢၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် အိၣ်ဒီဒူၣ်လံဒီး နတဘၣ်လၢပာ်ဖျါထီၣ်တအိၣ်လၢၤဒီး ဘၣ်ကိးဘျီတၢ်လၢ နဂဲၤလိာ်တခါန့ၣ် နဂဲၤလိာ်, ပှၤလၢတဂဲၤလိာ်ဘၣ်သ့ၣ်မတၤတဖၣ်န့ၣ် အိၣ်ဒီဒူၣ်လီၤဒၣ်အဝဲ, တၢ်ဖံးတၢ်မၤလၢနကမၤသ့ၣ်မတၤတဖၣ်န့ၣ် ကဲထီၣ်နတၢ်လီၤပှဲၤလီၤတီၤ, ကဲထီၣ်နတၢ်လီၤပှဲၤလီၤပှီၤ လၢနကလဲၤကျဲဆူညါအဂီၢ်န့ၣ်လီၤ. OK နီၤ, မိၢ်ပၢ်ဖံဖုတံၤတံၤယၤသ့ၣ်ကိးဂၤဒဲးနီၤ, တၢ်မ့ၢ်သးယ live တဘျီအံၤ တၢ်ဂ့ၢ်တၢ်ကျိၤနီတမံၤ ယအဲၣ်ဒိးဟဲပာ်ဖျါထီၣ်ယသးသ့ၣ်ဃီလီၤ. ယလီၤမၢ်က့ၤလၢ နသုတထံၣ်ဘၣ်ယၤလၢၤက့ၤဘၣ်, ယဟီဒုးတပာ်ဖျါသးလၢၤက့ၤဘၣ်န့ၣ်ဝဲ ယသ့ၣ်သးထံၣ်ဘၣ်နသုယ့ၤလီၤ. OK နီၤ, နံၤလၢအဂ့ၤကိးဂၤဒဲး, ယွၤဆိၣ်ဂ့ၤ.